ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ တဟါညါအံၤ အဲၣ်ဒိးတဲဝဲဒၣ် တၢ်ကစီၣ်တစဲးဖိလံန့ၣ်လီၤ. တၢ်တၢတၢတခါန့ၣ် ကမ့ၢ်ဝဲဒၣ် သုးက့ယဲၢ်ပူၤ ပယီၤကထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် လၢအဝဲန့ၣ်န့ၣ် ပကတဲဘျုးသိးကီၢ်ဆၣ် ဒီးဒွဲၣ်လူကီၢ်ဆၣ်တပၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်တဂီၤညါအံၤန့ၣ်လီၤ. တခါ ဒီးဆူညါတခါန့ၣ် အဝဲ တၢ်လီၢ်တၢ်ကျဲအါပူၤအတီၢ်လၢပယီၤစံးဝဲဒၣ်လၢသးမၤန့ၢ်က့ၤ လီၤဆီဒၣ်တၢ်လၢကရံၣ်နံၣ်အကီၢ် လံန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ ဒီးဆူမဲာ်ညါတခါန့ၣ် အဝဲ ပယီၤဟ့ၣ်လီၤဝဲဒၣ်တၢ်ကလုၢ်လၢဝ့ၢ်လၢ 63 ဖျၢၣ်လၢအလဲလိာ် ပကတဲပာ်တ့ၢ်ကွံာ်ဝဲန့ၣ်ခဲအံၤန့ၣ် တချုးလၢ December ထီၣ်ဘၣ်န့ၣ် ကဘၣ်မၤန့ၢ်က့ၤဝဲဒၣ်တၢ်န့ၣ်လီၤန့ၣ် တၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် ခီဖျိလၢပယီၤဂဲၤလိာ်ကွဲဝဲဒၣ် မ့ၢ်အီၤလဲၣ်ဂဲၤလိာ်ကွဲ သုးမ့ၢ်နီၤ အဝဲဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး အဃိသတးဒီး NLD အတၢ်စိတၢ်ကမီၤ ဒီးထံဖိကီၢ်ဖိကမျၢၢ် ဒီးကလုာ်ဒူၣ်ဖိသ့ၣ်တဖၣ်အတၢ်ထီခးဝဲဒၣ် ကမျၢၢ်န့ၣ် ခီပညီ NLD အပၣ်တံၣ်န့ၣ် လီၤစှၤလီၤစှၤကွံာ်ဝဲဒၣ်လၢ 2015 အစိၤဘီဂဲၤလိာ်ကွဲတဆီတဆီမ့ၢ်နီၤ တခါ ဒီးဆူမဲာ်ညါတခါန့ၣ် အဝဲ ဆူမဲာ်ညါတခါန့ၣ် ယအဲၣ်ဒိးတဲလၢ ဆူမဲာ်ညါတခါန့ၣ် ယအဲၣ်ဒိးတဲလၢ ဟီၣ်ခိၣ်ဒီဖျၢၣ် ထံရူၢ်ကီၢ်သဲးအတၢ်အိၣ်သးအကလုာ်ကလုာ်သ့ၣ်နီၤ အဝဲန့ၣ်ခီဒီးနဘၣ်က့ၤထိၣ်အီၤဒီးနဘၣ်က့ၤဒွးက့ၤအီၤ လီၤတံၢ်လီၤဆဲးအတၢ်ဖိမံဖိဘဲအိၣ်လိာ်သးဒ်လဲၣ် ဒီးတၢ်ဘၣ်ထွဲလိာ်သးဒီးကီၢ်ပယီၤန့ၣ်အိၣ်ဒ်လဲၣ် သ့ၣ်တဖၣ်န့ၣ် အဝဲ အိၣ်ဝဲဒၣ် ဖျါဝဲဒၣ်တြၢၤကလာ်န့ၣ်လီၤ. အဝဲတၢ်ကစီၣ်လၢယအဲၣ်ဒိးတဲတဲအီၤတၢတၢတခါန့ၣ် အဝဲတဂီၤတၢ်ကစီၣ်အီၤန့ၣ် ယဟံးန့ၢ်လၢ Salween Press အပူၤန့ၣ်လီၤ. ကွဲးလီၤဝဲဒၣ်တဂီၤညါအံၤ ကွဲးလီၤဝဲဒၣ်ဒ်လဲၣ်န့ၣ် တဂီၤညါအံၤအပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုးလၢအအိၣ်သးဖဲ အိၣ်ဟဲထီၣ်န့ၢ်က့ၤဝဲဒၣ် ပကတဲလၢကတၢၢ်တံၢ်ဘျုးဟါ ဒီးအိၣ်သူၣ်လီၤသးဖဲန့ၣ်န့ၣ် အဝဲ ပှၤသ့ၣ်တဖၣ်န့ၣ်န့ၣ် ခဲအံၤန့ၣ် အကဘီယူၤသ့ၣ်တဖၣ်န့ၣ် ဟဲဆှၢန့ၢ်တၢ်အီၣ် လၢမုၢ်ဆါမုၢ်နၤ မုၢ်ဆါမုၢ်နၤလီၤ. ဘၣ်ဆၣ်နာ်က့ပှၤတၢ်ပၢၢ်ဆၢဖိန့ၣ် တသ့ၣ်ညါတၢ်လဲၤကွၢ်တဘူၣ်က့ၤ နာ်က့ဒီး အဝဲန့ၣ်န့ၣ် လၢ မ့ၢ်ဆှၢတၢ်မနုၤလဲၣ် ဆှၢတၢ်မတၤလဲၣ်ဟီဒီး ပှၤတသ့ၣ်ညါဘၣ်. မ့ၢ်ဟဲတ့ၢ်လီၤအါထီၣ်ပှၤသုးဖိမတၤတဂၤမးတသ့ၣ်ညါဘၣ်. ဘၣ်ဆၣ်ဒီးထဲတမံၤဟီန့ၣ် တၢ်ကစီၣ်န့ၣ် ပာ်ဖျါဒၣ် Salween Press ဟီန့ၣ် ပာ်ဖျါဝဲဒၣ်လၢ ခဲအံၤန့ၣ် ပယီၤအသုးလၢအအိၣ်ဖဲန့ၣ်သ့ၣ်တဖၣ် ဒ်သိးအဝဲန့ၣ် ကထိကွံာ်ဝဲဒၣ်သုးကျိၤ ဆူအဝဲန့ၣ်န့ၣ် ပကတဲလၢဘျုးသိးကီၢ်ဆၣ်ဒီးဒွဲၣ်လူကီၢ်ဆၣ်လၢကဟဲထီၣ်ကဒါက့ၤဝဲဒၣ်ဆူ အဝဲန့ၣ်ဖးပိာ်ဘျုးဟါအဂီၢ်န့ၣ် အဝဲသ့ၣ်တဖၣ် ရဲၣ်ကျဲၤဝဲဒၣ်န့ၣ်လီၤ. ဒီးလၢရဲၣ်ကျဲၤဝဲဒၣ်ဒ်န့ၣ်အဃိသတးဒီး ရဲၣ်ကျဲၤဝဲဒၣ်ဒ်န့ၣ်အဃိသတးဒီး လၢအကျါန့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲန့ၣ်န့ၣ် ကပာ်ဃုာ်ဝဲဒၣ်ဒီးဘိၣ်ဘံအပှၤသ့ၣ်တဖၣ် လၢကဟဲထီၣ်မၤသကိးတၢ်န့ၣ်လီၤ. ဘၣ်မနုၤဃိလၢဘိၣ်ဘံအပှၤဘၣ်ဟဲထီၣ်မၤသကိးတၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ပှၤကညီဖိဝဲ သ့ၣ်ညါဝဲပှၤကညီဖိတၢ်အိၣ်သးန့ၣ် အတၢ်ပကတဲလဲၣ်မ့ၣ်ပိၢ်ထါဆါအိၣ်ဒ်လဲၣ် ပှၤအိၣ်သူၣ်လီၤအသးဒ်လဲၣ်ဒီး ဒ်အဝဲမ့ၢ်ပှၤကညီဒီးဃ့ၢ်ထီၣ်ဘၣ်ဟးလီၤဖဲန့ၣ်ဒီး သ့ၣ်ညါဝဲတယါဘၣ်ဒိမ့ၢ်နီၤ. အဃိသတးန့ၣ်ဒီး အဝဲတၢ်ကစီၣ်ပာ်ဖျါလၢ DKBA နာ်က့န့ၣ် ကပာ်ဃုာ်ဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤ DKBA ဒ်အမ့ၢ်ဝဲဒၣ်ဘိၣ်ဘံတဖှဲးန့ၣ် တဒ်သိးဝဲဒၣ် သုးခိၣ်စတံ သုးခိၣ်ရွှေဝါဘၣ်. ဒီးတဒ်သိးစ့ၢ်ကီး BGF ဘၣ်. မ့မ့ၢ်လၢ BGF မ့ၢ်ဂ့ၤ ဒီးပကတဲလၢသုးခိၣ်စတံမ့ၢ်ဂ့ၤ သုးခိၣ်ရွှေဝါမ့ၢ်ဂ့ၤန့ၣ် အဝဲ 95 မျဉ်းစောင်း န့ၣ် အဝဲထုးကွံာ်ဝဲမး. နာ်က့န့ၣ် ဘိၣ်ဘံဟီန့ၣ် အဝဲန့ၣ် 95 မျဉ်းစောင်း လၢအထီဒါဝဲဒၣ် KNU တ့ၢ်တ့ၢ်ဖျုဖျု တုၤလီၤထီၣ်ဘးဃီန့ၣ် အဝဲန့ၣ်န့ၣ် အတၢ်အိၣ်လီၤ ဖီၣ်ဃာ်ဂီၤကျၢၤဝဲလီၤ. ဒီးပကွၢ်က့ၤလၢဖဲလၢအဝဲန့ၣ် အခးလိာ်အသးဒီး BGF အဆၢကတီၢ်န့ၣ် ပကွၢ်လၢဘိၣ်ဘံန့ၣ် အဝဲဟဲက့ၤ ဒ်လၢပှၤကညီလီၢ်ခၢၣ်သးတဘျီမ့ၢ်နီၤ. နာ်က့ဟဲက့ၤဒၣ်ကယဲၢ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် ဖီၣ်ဃာ်ဒံးဝဲဒၣ် ပကတဲ မျဉ်းစောင်း အဝဲန့ၣ်ဒီး အဝဲန့ၣ်ကဲထီၣ်ဒၣ်တၢ်ကီတၢ်ခဲ ဒီးတၢ်ကွၢ်ဆၢၣ်မဲာ်လၢ ထံဖိကီၢ်ဖိ ခီပညီတၢ်ကွၢ်ဆၢၣ်မဲာ်လၢကရၢမိၢ်ပှၢ်အဂီၢ် ဒီးတၢ်တတူၢ်လိာ်ဘၣ်ဒီး မ့ၢ်တဲန့ၣ် အဝဲန့ၣ်န့ၣ် ဘၣ်က့ၤကွံာ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်ဟီဒီး ပှၤတနီၤနီၤကသ့ၣ်ညါ ပှၤတနီၤနီၤန့ၣ်တသ့ၣ်ညါဘၣ်. ပှၤလၢအဖးဘၣ်လံာ်ဖးဘၣ်လဲၢ်ဒီးဃုသ့ၣ်ညါဝဲဒၣ် ပှၤကညီဖိအတၢ်ထံရူၢ်ကီၢ်သဲး ပှၤတဖုတဖု ပှၤတကရၢတကရၢ မတၤအိၣ်လၢလီၢ်ခံလဲၣ် ဖီၣ်သကိးမၤသကိးဒီးပယီၤဒ်လဲၣ် မၤဝဲဒၣ်မီၤစိရိၤတၢ်မၤဒ်လဲၣ်ဟီဒီးကအိၣ်ဖျါ. နာ်က့န့ၣ် ပှၤတနီၤနီၤန့ၣ် အိၣ်ဖျါလၢအဘ့ၣ်ခိၣ် ဘၣ်ဆၣ်နာ်က့န့ၣ် အကိပူၤန့ၣ် တမ့ၢ်ဒ်န့ၣ်ဘၣ်. ဘၣ်ဆၣ်နာ်တနီၤနီၤဟီန့ၣ် အိၣ်ဖျါလၢ အကိပူၤ ပှၤဆဲနါဘ့ၣ်ခိၣ်န့ၣ် တဖျါဒ်န့ၣ်ဘၣ်န့ၣ် ကအိၣ်ဝဲကလုာ်ကလုာ်လီၤမ့ၢ်နီၤ. နခါဒုးထံရူၢ်ကီၢ်သဲးအတၢ်ဟူးတၢ်ဂဲၤဒုး သ့ၣ်ညါအီၤခဲလၢာ်ဘၣ်. တၢ်လၢဆီန့ၣ် အအီထံန့ၣ်ပှၤထံၣ်လီၤ. ဆီဆံးဆါအီၤပညီတထံၣ်ကြီမ့ၢ်နီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် လၢဖၣ်ပူၣ်ခီန့ၣ် အဝဲတၢ်ဂ့ၢ်တၢ်ကျိၤပာ်ဖျါဝဲဒၣ်လၢပယီၤအသုးန့ၣ် ကအိၣ်ဝဲဒၣ်ပှၤ 500 ဒီးတုၤလၢပှၤ 700 အဃိသတးဒီး ပထံၣ်ဘၣ်လၢတၢ်လီၢ်တၢ်ကျဲတနီၤနီၤန့ၣ် ခဲအံၤန့ၣ် အဝဲန့ၣ်န့ၣ် ဟးခိၣ်တၢ်ပူၤ ဟးမၤလဲၢ်ထီၣ်ဝဲတၢ်မနုၤမနုၤကန့ၣ်အိၣ်မ့ၢ်နီၤ. အဝဲန့ၣ်ဒီးမ့ၢ်တၢ်တာ်တၢ်ဖးဒိၣ်တခါလၢ KNU အဂီၢ်လၢမုၢ်တြီၢ်ကီၢ်ရ့ၣ်အဂီၢ် ဒီးသုးက့နီၣ်ဂံၢ် 5 အဂီၢ်န့ၣ်လီၤ. ဒီးဒ်န့ၣ်အသိးဒီး အဝဲမ့ၢ်ပာ်ဖှိၣ်လိာ်ပာ်ဖျါသးဒီးသုးမီၤစိရိၤလၢဟဲထီၣ်ဝဲဒၣ်ဆူ အဝဲန့ၣ်န့ၣ် ဖၣ်ပူၣ်ခီဒီး အဝဲန့ၣ်န့ၣ် မ့ၢ်ပာ်ဖှိၣ်အါထီၣ်ဒီး ပကတဲလၢ DKBA တဖုဃီဒီးအဂ့ၢ်ကဆိးလီၤဖးဒိၣ်မ့ၢ်နီၤ. ခီဖျိလၢသ့ၣ်ညါဃာ်တၢ်လီၢ်တၢ်ကျဲတၢ်အိၣ်သးသ့ၣ်တဖၣ်အဃိသတးဒီး ကကဲထီၣ်ဝဲဒၣ်တၢ်ကီတၢ်ခဲ တၢ်တာ်တၢ်ဒီးပှၤတၢ်ပၢၢ်ဆၢဖိ တကးဒံးဘၣ်န့ၣ် တၢ်တာ်တၢ်ဒီးမုၢ်တြီၢ်ကီၢ်ရ့ၣ် တၢ်တာ်တၢ်ဒီး အဝဲန့ၣ်သုးက့ 5 နီၣ်ဂံၢ် 5 န့ၣ်လီၤ. ဘၣ်ဆၣ်ဒီးတၢ်ဆၢအံၤဒ်မ့မ့ၢ်လၢ ပှၤလၢအမၤတၢ်ပၢၢ်ဆၢဒီးခိၣ်နၢ်အဂီၢ်န့ၣ် တမ့ၢ်ဝဲဒၣ်တၢ်သီဘၣ်. မ့ၢ်ဒၣ်တၢ်လီၢ်လံၤဖိလီၤ. မ့ၢ်ဒၣ်တၢ်ယိယိဖိလီၤ. တၢ်တမ့ၢ်တၢ်နီတမံၤ, တၢ်တမ့ၢ်တၢ်နီတခါဘၣ်မ့ၢ်နီၤ. အဝဲန့ၣ်ခီဒီးဘၣ်ဆိကမိၣ်လီၤတံၢ်လီၤဆဲး မ့ၢ်နီၤ, ပှၤတနီၤနီၤမ့ၢ်တုၤလၢနတဲအီၤန့ၣ် ဟ့ၣ်ပလီၢ်ဒံးဘျီန့ၣ် အဝဲန့ၣ်န့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘီ, ကဲထီၣ်တၢ်ပျံၤတၢ်ဖုး, နီၢ်နီၢ်ခီဒုး တၢ်ဒုးတၢ်ယၤကျါန့ၣ်ခီ တမ့ၢ်တၢ်သီဘၣ်မ့ၢ်, မ့ၢ်ဒၣ်တၢ်လီၢ်လံၤလၢ မိၢ်ပၢ်ဖံဖုခိၣ်နၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် ကွၢ်ဆၢၣ်မဲာ်ဝဲ ဒီးလဲၤခီဖျိဝဲန့ၣ်လီၤ. ဒီးဒ်လဲၣ်အလီၢ်ဂ့ၤန့ၣ် တမံၤဂ့ၤတမံၤဂ့ၤန့ၣ် အဝဲန့ၣ်ခီဒုး ဒ်အတၢ်မၤအိၣ်အသိးဒီး Salween Press တဲဖျါဝဲဒၣ်လၢအဝဲန့ၣ်ကမၤလီၤ. နကလဲၤတုၤဖဲလဲၣ် ကမၤကန့ၢ်အပတီၢ်ထဲလဲၣ်ခီဒုး ဒိးသန့ၤအသးလၢ အဝဲ result ခီပညီန့ၣ် အတၢ်ဟဲဖျါထီၣ်ခဲကွၢ်ယးလးလီၤမ့ၢ်နီၤ. အဝဲန့ၣ်တခါ ဒီးတၢ်လၢပအဲၣ်ဒိးပာ်ဖျါလီၤ. ဆူမဲာ်ညါတခါန့ၣ် တၢ်ကစီၣ်န့ၣ် ကဟံးန့ၢ်လၢ BBC အပူၤန့ၣ်လီၤ. တဲဝဲဒၣ်လၢပယီၤအသုးဒၣ် Telegram န့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲလီၤဆီဒၣ်တၢ်လၢ ဖရူဆို, ဒံမီဆိ, ဒံမီဆိန့ၣ် ပယီၤအသုးတဖၣ် ကြေညာလၢ စစ်ကော်မရှင် သ့ၣ်တဖၣ်န့ၣ် ကြေညာလီၤဝဲဒၣ် ဘိးဘၣ်ရၤလီၤဝဲဒၣ်လၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ် သးထီၣ်န့ၢ်က့ၤအီၤခဲလၢာ်လံ န့ၣ်တဲဖျါဝဲလီၤ. ဘၣ်ဆၣ်ဒီးမ့မ့ၢ်လၢ KA ကရံၣ်နံၣ် Army ဟီဒုးတဲဝဲဒၣ်လၢ အဝဲန့ၣ်န့ၣ် တမ့ၢ်လၢအတၢ်ထီၣ်ကဲန့ၢ်ဘၣ်, အိၣ်ဒၣ်လွဲၢ်လုၢ်နတကၠိလုၢ်နတကၠိဒီး အဝဲလဲၤဝဲဒၣ်လၢသိးလၢစဲဘူးအိၣ်တၢ်လီၢ်အမ့ၢ်တၢ်မနုၤတၢ်မနုၤယါန့ၣ် ဒ်သိး ဒိတၢ်ဂီၤတၢ်ဖီၣ် ဒီးအဝဲမၤဖျါထီၣ်ဝဲဒၣ် အက့ၢ်အဂီၤအမိၢ်လံၤမိၢ်ပှၢ်လီၤန့ၣ် အဝဲတဲဘၣ်ဝဲဒၣ်တၢ်ကစီၣ်အပူၤန့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤအသုးန့ၣ် နကွၢ်က့ၤလၢထီၣ်လၢကချ့ၣ်ကီၢ်မ့ၢ်ဂ့ၤ လၢ TNLA အဟီၣ်ကဝီၤမ့ၢ်ဂ့ၤန့ၣ် ထိသုးကျိၤလၢအလိၤယံၤ ဒီးအဝဲန့ၣ်မၤန့ၢ်က့ၤတၢ်လီၢ်တၢ်ကျဲဒုးမၤကဲဃဲၤဝဲ ဒီးတကးဒံးဘၣ်န့ၣ် လၢအမၤန့ၢ်ဝဲဝံၤအလီၢ်ခံအိၣ်ဖဲအသီ 10 10 ဘျဲၣ်န့ၣ် ကချ့ၣ်သ့ၣ်တဖၣ်န့ၣ် လဲၤက့ၤထီၣ်က့ၤကဒါက့ၤမၤန့ၢ်က့ၤဒီးအလီၢ် အဝဲန့ၣ်ဒီးမ့ၢ်ဒၣ်တၢ်ဒ်သိးသိးလီၤ. ဒီးဆူမဲာ်ညါတခါန့ၣ် နမ့ၢ်ကွၢ်လၢကရံၣ်နံၣ် sorry လၢ ယခဲၣ်မ့ၢ်နီၤ ရခၢၣ်နာ်က့န့ၣ် အဝဲန့ၣ်န့ၣ် ထီၣ်န့ၢ် ရခၢၣ်ထီၣ်န့ၢ်တၢ်လီၢ်ဝံၤဒီး ဖဲမဟါတနံၤခံနံၤန့ၣ် အဝဲန့ၣ်န့ၣ် ထီၣ်န့ၢ်စ့ၢ်ကဒါက့ၤကါဝဲ ပကတဲလဲၣ်ထီၣ်န့ၢ်က့ၤရခၢၣ်တၢ်လီၢ် လွံၢ်တီၤယဲၢ်တီၤန့ၣ် တၢ်ကစီၣ်န့ၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်ကစီၣ်ခီန့ၣ် တဟံးန့ၢ်လၢ CNR အဝဲန့ၣ်န့ၣ် လၢပယီၤတၢ်ကစီၣ်ပူၤလီၤမ့ၢ်နီၤ. ခီပညီန့ၣ်ခဲအံၤန့ၣ် ပကတဲလၢတဲခိၣ်န့ၣ်တဲပံၤနဲၣ်ခိၣ်န့ၣ်ပံၤနဲၣ် အကိပူၤလၢဝ့ၢ်လၢ တၢ်မၤန့ၢ်အီၤဝဲဒၣ် 63 ဖျၢၣ်အဝ့ၢ်ခဲလၢာ်န့ၣ် အဝဲဟ့ၣ်လီၤတၢ်ကလုၢ်ရှဲ ဟ့ၣ်လီၤတၢ်ကလုၢ်ပျီ အဝဲဟ့ၣ်လီၤတၢ်ကလုၢ်ရှဲ ဟ့ၣ်လီၤတၢ်ကလုၢ်ပျီဒ်လဲၣ်န့ၣ် ကယဲၢ်မ့ၢ်ဝ့ၢ်လၢအလီၤမၢ်သ့ၣ်တဖၣ်န့ၣ် ခဲလၢာ်န့ၣ် တချုးလၢ November 2025 November လၢာ်ဘၣ်န့ၣ် အဝဲတၢ်ကဘၣ်ထီၣ်က့ၤတၢ်န့ၢ်ခဲလၢာ်လီၤ. ဘၣ်မနုၤဃိလၢတၢ်ကဘၣ်ထီၣ်က့ၤတၢ်န့ၢ်ခဲလၢာ်လဲၣ်န့ၣ် အဝဲ ပယီၤန့ၣ်ကမၤဒၣ် ရွေးကောက်ပွဲ ပကတဲ election ဖဲ အဝဲန့ၣ်န့ၣ် လါ December 28 သီန့ၣ် ဘိးဘၣ်ရၤလီၤဝံၤလံ. ဒီးလၢကမၤန့ၢ်က့ၤဝဲဒၣ်ဖဲလါ December 28 သီအဂီၢ်ဒီး အဝဲန့ၣ်န့ၣ် ကက့ၤဟ့ၣ်ကဒါက့ၤဝဲဒၣ် ခီပညီဝ့ၢ်ခုဝ့ၢ်လၢ ပှၤမၤန့ၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် ကဘၣ်မၤတၢ်န့ၢ်လီၤ. မ့ၢ်တန့ၢ်ဘၣ်န့ၣ် အဝဲမၤဒၣ် ရွေးကောက်ပွဲ တသ့ဘၣ်, ပကတဲ election တသ့ဘၣ်မ့ၢ်နီၤ. အဃိသတးန့ၣ် ကမၤက့ၤဝဲဒၣ်တၢ်န့ၢ်လီၤ. ဒီးဆူမဲာ်ညါန့ၣ် အဝဲမ့ၢ်တုၤဝဲဒၣ်လၢမၤန့ၢ်ဝဲဒၣ် ရွေးကောက်ပွဲ လံန့ၣ် အဝဲန့ၣ်န့ၣ် ဒ်သိးအဝဲန့ၣ်န့ၣ် ပကတဲလၢ ကြံ့ခိုင်ရေးပါတီ မ့ၢ်နၢၤမ့ၢ်ဂ့ၤ အဝဲသ့ၣ်အဖှဲမ့ၢ်နၢၤမ့ၢ်ဂ့ၤန့ၣ် အဘျီဒုးကဘိးဘၣ်ရၤလီၤ ခီပညီန့ၣ် ခဲအံၤ ပမၤ ရွေးကောက်ပွဲ လံ ပမၤ election လံ. ဒီးပတၢ်ဘိးဘၣ်ရၤလီၤန့ၣ် ခီပညီပနၢၤလံ ဘၣ်န့ၣ်ပကထီၣ်ပၢတၢ်လီၤ. မ့ၢ်တုၤလၢအထီၣ်ပၢတၢ်ဘျီန့ၣ် အဝဲသ့ၣ်တဖၣ်န့ၣ် ကက့ၤသူက့ၤဝဲဒၣ် ပကတဲလဲၣ်န့ၣ် ကက့ၤသူက့ၤဝဲဒၣ် ခီပညီ diplomatic လၢထံဂုၤကီၢ်ဂၤ ခီပညီန့ၣ် ကက့ၤသူက့ၤအသးက့တမၤက့ ဒ်သိးပှၤဟ့ၣ်အီၤစဲကဆှၢလၢထံဂုၤကီၢ်ဂၤ ဟ့ၣ်အီၤလၢ ဒ်သိးမုၢ်ကျိၤဝဲၤကွာ်အတၢ်ပ့ဆိအီၤသ့ၣ်တဖၣ်ခဲလၢာ်န့ၣ် အခီပညီန့ၣ် ကက့ၤဘိးဘၣ်ရၤလီၤသးဒီးကက့ၤ ပျိာ်လဲလိာ်ကသးလၢခီပညီန့ၣ် ခဲန့ၣ် ပကဲအီၤလၢကမျၢၢ် ပဒိၣ်လံ. အဃိသတးန့ၣ် သုကဘၣ်မၤသကိးဒီးပှၤဒ်ဒ်ဘၣ်ဒၣ်ဝဲန့ၣ် ကက့ၤကဒါက့ၤတဆီတဆီလီၤမ့ၢ်နီၤ. အဝဲန့ၣ်ခီဒီးမ့ၢ်ဒၣ် တၢ်တခါလၢအဝဲသ့ၣ်တဖၣ်အိၣ်ဒၣ် process ခီပညီအိၣ်ဒၣ် planning strategy လီၤတံၢ်လီၤဆဲးလၢအဝဲသ့ၣ်ကဘၣ်မၤဝဲလီၤ. အဃိသတးန့ၣ် အဝဲတၢ်လဲၤန့ၣ် 10 year planning အခီပညီ 5 year planning, 10 year planning, 20 year planning, 50 year planning, 100 year planning န့ၣ် ဖျဲလီၤဃာ်ဝဲတဆီတဆီကလဲၤတုၤဖဲလဲၣ် ကအိၣ်ဂၢၢ်ကျၢၤဝဲဒ်လဲၣ်န့ၣ် အတၢ်သိၣ်တၢ်ပညိၣ်န့ၣ်အိၣ်ဘၣ်စၢၤ တဆီဖိတဆီဖိခဲလၢာ်လီၤမ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် မ့ၢ်အီၤလဲၤဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးန့ၣ် ဖဲလၢအဝဲန့ၣ်န့ၣ် အတအိၣ်လၢၤလၢ party ခီပညီန့ၣ် အဝဲဖဲလၢ ပကတဲကၢ်ခဲအံၤ party တနၢၤတၢ်ဆၢကတီၢ်န့ၣ် အဝဲဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးဒ်လဲၣ်န့ၣ် ဖဲလၢဒီးစိနၢၤဝဲဒၣ်ထံရူၢ်ကီၢ်သဲးအဆၢကတီၢ်န့ၣ် ခီဖျိ NLD ဧါ NLD န့ၣ် အဝဲပျၢ်လီၤစ့ၢ်ကီးအပှၤလၢ NLD အကျါန့ၣ်အိၣ်ဒီဒူၣ်လီၤ. ဒီးဖဲန့ၣ်အခါန့ၣ် နမ့ၢ်ကွၢ်ဒ်သိးလၢ မြစ်ကြီးနားမ့ၢ်ဂ့ၤ, ဒီးလၢဒ်သိးလၢကလေးမ့ၢ်ဂ့ၤ, မြဝတီမ့ၢ်ဂ့ၤ, ဖးအၣ်မ့ၢ်ဂ့ၤ, ဒီးပကတဲလၢမြစ်ဆုံ အဝဲန့ၣ်န့ၣ် မော်လမြိုင် ဒီးကၠဲးထိၣ် အဘံလ့အဘၢၣ်စၢၤ တိၤဖးဒိၣ်မ့ၢ်ဂ့ၤ, ဒီးတၢ်လီၢ်တၢ်ကျဲအါပှၤတီၤဒ်သိးအဝဲန့ၣ်န့ၣ် လၢကရံၣ်နံၣ်ကီၢ်မ့ၢ်ဂ့ၤ, ဒီးသိးလၢပကိမါတလ့သ့ၣ်တဖၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် တ့ထီၣ်ဝဲဒၣ်ဒ်သိးပကတဲအီၣ်ဆါ status မး အတၢ်ဂီၤသိးပျၢ်မ့ၢ်ဂ့ၤ, ဒီးဒ်သိးတိၤဖီသ့ၣ်တဖၣ်န့ၣ် မၤလီၤဝဲဒၣ်လၢအီၣ်ဆါသဒါမ့ၢ်ဂ့ၤ သ့ၣ်တဖၣ်န့ၣ် မၤလီၤဝဲကလုာ်ကလုာ်လီၤ. ဒီးဖဲအမၤလီၤဝဲအဆၢကတီၢ်န့ၣ် NLD ဟီန့ၣ် ခိၣ်နူာ်ကၢ်နၤ ဒ်သိးပကတဲကရံၣ်နံၣ်န့ၣ် အဝဲမၤလီၤဒၣ်လၢ NLD state ခီပညီန့ၣ် မၤလီၤဒၣ်လၢ NLD လၢ အတၢ်တီခိၣ်ရိၣ်မဲဒီး မ့ၢ်ဝဲဒၣ်ပှၤဟဲတ့လီၤဝဲဒၣ် အဲလ်ဖီဆူၣ် မ့ၢ်ဝဲဒၣ်တၢ်ပှၤဟဲတ့လီၤဝဲဒၣ် အဝဲန့ၣ် ပကတဲလၢအီၣ်ဆါဂီၤ ဒီးဖဲလၢအီၣ်ဆါဂီၤ လီၤဝဲဒၣ် အဆၢကတီၢ်န့ၣ် ပထံၣ်ဘၣ်လၢ အီၣ်ဆါဂီၤလီၤဝဲဒၣ်အဆၢကတီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပှၤထံဖိကီၢ်ဖိကမျၢၢ်သ့ၣ်တဖၣ် ဆန္ဒပြအီၤ အခီပညီန့ၣ် အတၢ်ဘိးဘၣ်သ့ၣ်ညါလၢတဘၣ်မ့ၢ်ဝဲဒၣ် ဟဲမၤဟးဂီၤတၢ်စံၣ်စိၤတဲစိၤ ဒ်န့ၣ်ဒီးလၢအဝဲကလ့မ့ၢ်ဂ့ၤ မြစ်ကြီးနားမ့ၢ်ဂ့ၤ တၢ်လီၢ်အါပူၤအါတီၤန့ၣ် အဝဲသ့ၣ်တဖၣ်မၤဒၣ်အီၣ်ဆါဂီၤ ဒီးထံဖိကီၢ်ဖိလၢဆန္ဒပြသ့ၣ်တဖၣ်န့ၣ် ဒုးလီၤဝဲဒၣ်လၢဃိာ်ပူၤသရၣ်ပူၤ ဒီးဖဲန့ၣ်အခါန့ၣ် မ့ၢ်ကွၢ်ကဒါက့ၤန့ၣ် NLD န့ၣ် အီၣ်စၢ်လီၤ အတၢ်စိတၢ်ကမီၤန့ၣ် လီၤဖးဒိၣ်ညါမ့ၢ်နီၤ ဒီးတုၤလၢတၢ်စိတၢ်ကမီၤလီၤဒ်န့ၣ်ဒီး အဝဲန့ၣ်န့ၣ် မ့ၢ်အီၤလဲၤမၤဝဲဒၣ်ကဒံကဒါထီၣ်သံကဒါက့ၤအနၢ်ဒီး ခဲအံၤန့ၣ် မၤကဒီးတမံၤ ခဲအံၤန့ၣ် နမ့ၢ်ကွၢ်လၢ နေပြည်တော် န့ၣ် အီၣ်ဆါယိၣ်ထိၣ် အီၣ်ဆါအခိၣ်ဃံအဂီၤလၢတၢ်ပာ်လီၤန့ၣ် အဝဲမ့ၢ်အီၤလဲၤထုးကွံာ်ဝဲ ဒီးလၢပကိ အဝ့ၢ်ပူၤ လၢပကိတဲပကိအဝ့ၢ်ပူၤနာ်က့န့ၣ် ထုးကွံာ်ဝဲ မ့မ့ၢ်လၢတၢ်လီၢ်အဂုၤအဂၤဟီဒီးပတသ့ၣ်ညါဘၣ်. အဃိသတးန့ၣ် နမ့ၢ်ကွၢ်ကဒါက့ၤလၢအဝဲန့ၣ်န့ၣ် အီၣ်ဆါသဒါ တၢ်ကိးလၢအီၣ်ဆါသဒါလၢအမ့ၢ်ဝဲဒၣ် မော်လမြိုင် အတိၤန့ၣ် နာ်က့န့ၣ် အဝဲထုးကွံာ်ဝဲ ထုးကွံာ်ဝဲဒၣ်ဒီး အဝဲန့ၣ်က့ၤမၤက့ၤလၢမြစ်ဆုံသဒါမ့ၢ်နီၤ. အဃိသတးန့ၣ် မ့ၢ်အီၤလဲၤ အဝဲသ့ၣ်တဖၣ်န့ၣ် ဂဲၤလိာ်အသး တဲဝဲဒၣ် နသ့ၣ်ညါလီၤ တၢ်လၢပယီၤန့ၣ် တတီလိာ်အသးဒီး အခိၣ်အနၢ် တတီလိာ်အသးဒီးဟံၣ်ဖိဃီဖိ တတီလိာ်အသးဒီးအကစၢ်ထံရူၢ်ကီၢ်သဲး မ့ၢ်ဘၣ်ဖီၣ်လိာ်အသးဖီၣ်လီၤ မ့ၢ်ဘၣ်ကၢလိာ်အသးကၢလီၤ. နကွၢ်လၢသုးမုၢ်ဒိၣ်ကဒဲကဒဲဒၣ်လဲာ်န့ၣ် တတီလိာ်အသးဘၣ် အီၣ်ဆါတတီလိာ်အသးဒီး အဝဲန့ၣ်န့ၣ် ကလိာ်အူစီ ဒီးလီၢ်ခံဘျီန့ၣ် နေဝင်း တတီလိာ်အသးဒီးစီၤမီၤ စီၤမီၤတတီလိာ်အသးဒီး တ့ၢ်အူ တ့ၢ်အူတတီလိာ်အသးဒီး ခ့ၣ်ညိ ခ့ၣ်ညိတတီလိာ်အသးဒီး သးရွှ့ၣ် သးရွှ့ၣ်တတီလိာ်အသးဒီး ပကတဲလၢ သ့စ့ၣ် သ့စ့ၣ်တတီလိာ်အသးဒီး ဦးထင်ကျော် ဦးထင်ကျော်တတီလိာ်အသးဒီး ဒေါ်စု ဒေါ်စုတတီလိာ်အသးဒီး ဦးဝင်းမြင့် ဦးဝင်းမြင့်တတီလိာ်အသးဒီး မင်းအောင်လှိုင် မင်းအောင်လှိုင်တတီလိာ်အသးဒီး ခဲမတၤလီၤ မြထူအူ တၢ်မနုၤအိၣ်ပံပိပၢ်ကယၤ အဝဲသ့ၣ်တဖၣ်န့ၣ် တၢ်ဟူးတၢ်ဂဲၤန့ၣ်အိၣ်ဒၣ်ဒ်န့ၣ်လီၤ. အဃိသတးဒီး ပဘၣ်ကွၢ်ထံတၢ်ဝးဝးဒီးပဘၣ်ဆိကမိၣ်တၢ်ယိယိန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပအဲၣ်ဒိးတဲလၢ ဆူညါတခါန့ၣ် တၢ်ဘၣ်ထွဲဘၣ်ဃး ပကွၢ်က့ၤလၢပှၤထုးထီၣ်ဝဲဒၣ်လၢ Justice GF M န့ၣ် Justice for Myanmar န့ၣ် အဝဲထုးထီၣ်ဝဲဒၣ်လံာ်န့ၣ် ဖဲမဟါန့ၣ် ပှၤလၢအပာ်ထွဲပာ်ဃာ်ဒီးမ့ၢ်အီၤလဲၣ် လၢအမၤသကိးတၢ်လိၤလိၤဘျၢဘျၢန့ၣ် အိၣ်ဝဲဒၣ်ပှၤ ဒ်သိး North Korea ဒီးအဝဲန့ၣ် Belarus ဒီး Russia, China, India သ့ၣ်တဖၣ်န့ၣ် ပှၤလွံၢ်ဂၤယဲၢ်ဂၤန့ၣ် အဝဲန့ၣ်န့ၣ် ပှၤက့ၤ Justice for Myanmar ကွဲးလီၤပာ်ဖျါဒၣ်လိၤလိၤလၢ ပှၤသ့ၣ်တဖၣ်န့ၣ် မ့ၢ်ပှၤလၢအဘၣ်ထွဲဘၣ်ဃးလိၤလိၤဒီး စစ်ကောင်စီ လီၤန့ၣ် အဝဲန့ၣ် international အတၢ်ဘၣ်ထွဲမ့ၢ်နီၤ. ဒီးတကးဒံးဘၣ်န့ၣ် ဖဲမဟါတနံၤန့ၣ် ပထံၣ်ဘၣ်လၢ ဝၤကံ လၢအမ့ၢ်ဝဲဒၣ်ထံ တရူးအထံဂုၤကီၢ်ဂၤ foreign minister န့ၣ် လဲၤတုၤဝဲဒၣ်ဆူ India အကီၢ် India ကီၢ်ဒီးအဝဲစံးဘျုးစံးဖှိၣ်ဝဲဒၣ် India ဒိၣ်မး လၢအဝဲန့ၣ်န့ၣ် ခဲအံၤန့ၣ် သးထံသးကီၢ်အတၢ်ဘၣ်ဂံာ်ဂူာ်အိၣ်ထီၣ် သးထံသးကီၢ်တၢ် ကဒဲကဒဲလၢညါတၢ်ဘၣ်ဂံာ်ဂူာ်အိၣ်ထီၣ် နာ်က့ခဲအံၤ ခီဖျိလၢ တၢ်အိၣ်သးကလုာ်ကလုာ်အဃိသတးန့ၣ်န့ၣ် သးထံသးကီၢ်န့ၣ် ခီပညီန့ၣ် India ဒီး ခီပညီန့ၣ် India ဒီး ပကတဲတရူးန့ၣ် အတၢ်ခဲလၢာ်န့ၣ် အဆံးပျ့ၤလဲၤလီၤမ့ၢ်နီၤ. နမ့ၢ်ကွၢ်က့ၤလၢ ASEAN ခီပညီန့ၣ် အာရှထံကီၢ်ဟီန့ၣ် ထံကီၢ်လၢအဒိၣ် ဒီးထံကီၢ်လၢစံးဘီယံမုၢ်ကျိၤဝဲၤကွာ်န့ၣ် တရူးဒီး India န့ၣ် မ့ၢ်ပှၤလၢအဖးဒိၣ်လီၤမ့ၢ်နီၤ. ဒီးအဝဲန့ၣ်န့ၣ် ဘၣ်ဆၣ်ဒီး အဝဲမၤဒ်ဘၣ်ဆၣ်သနာ်က့န့ၣ် လၢ Indo-Pacific အကိညါပူၤဃီန့ၣ် လၢမ့ၢ်ဒၣ် Quad မ့ၢ်နီၤ. Quad န့ၣ် ပကတဲလၢ Quad န့ၣ် ပှၤလၢထဲးခၢဒၣ်တရူးန့ၣ် India န့ၣ်ပာ်နာ်က့န့ၣ် India န့ၣ် ဂဲၤလိာ်ကွဲဒၣ် Quad ဆဲးဝဲဒၣ်ခံ Quad အဃိသတးဒီးမ့ၢ်ဝဲဒၣ်တၢ်တခါလၢ တမျိုးက့ၤမ့ၢ်နီၤ. နာ်က့ဒီး India ခဲအံၤန့ၣ် ခီဖျိလၢအဝဲန့ၣ်န့ၣ် အမဲရကၤသ့ၣ်တဖၣ် ပ့းအီၤလၢမုၢ်ကျိၤဝဲၤကွာ်ဒီးအဝဲသ့ၣ်တဖၣ်ဒီး ဆံးဝဲဒၣ်ကွၢ်ဝဲတၢ်ဝဲဒုးတအိၣ်ခံဘၣ် တၢ်ဝဲဒုးတညီဘၣ်ဒီး အဝဲကဖီၣ်လိာ်အစုဒီးတရူးဘၣ်ဖုးဧါန့ၣ် အဝဲန့ၣ်ခီဒီးတၢ်ဘၣ်ယိၣ်အိၣ်ထီၣ်ဝဲန့ၣ်လီၤ. အနီၢ်နီၢ်တၢ်ဂ့ၢ်ကီကဲထီၣ်ခီၣ်ထံးန့ၣ်မ့ၢ်ဒၣ်လၢ Russia လီၤ. Russia န့ၣ် အဝဲအမဲရကၤပ့းသိ ဒီးန့ၣ် ပကတဲလၢ India န့ၣ် လဲၤပှ့ၤက့ၤဝဲသိ အဃိသတးန့ၣ်ဒီး အဝဲကဲထီၣ်တၢ်တပၤတပၤတပၤဒီး ဘၣ်ဂုာ်ဂုာ်လိာ်အသးလၢထံရူၢ်ကီၢ်သဲးတၢ်အိၣ်သးကလုာ်ကလုာ်အဖီခိၣ်န့ၣ်လီၤ. ဒီးတခါ ဒီးမ့ၢ်ကွၢ်ကဒါက့ၤလၢ Ukraine ဒီး Russia တၢ်ဂ့ၢ်နာ်က့န့ၣ် ဖဲ Ukraine ဒီး Trump လဲၤထံၣ်လိာ်အသးမဟါန့ၣ် တၢ်တဲသကိးပိာ်သကိးတၢ်န့ၣ် တဲဝဲဖးမံၤညါ တဲဝဲဖးသ့ညါ အ့စ့လီၤတဘျီညါ တဒ်သိးလၢလံညါတဝီဘၣ်. ပာ်လုၢ်ပာ်ပှ့ၤလိာ်အသးကဒဲကဒဲ ပာ်လၤပာ်ကပီၤလိာ်အသးဒဲဒဲ ဒီးဒ်သိးန့ၣ် အံတလံအကီၢ်ခိၣ်လဲၤ Germany အကီၢ်ခိၣ်လဲၤ ဒီးအဝဲန့ၣ် France အကီၢ်ခိၣ်လဲၤ ဒီး British အကီၢ်ခိၣ်လဲၤ ဒီး NATO အဖွဲ့ဝင်နာ်က့လဲၤထံၣ်လိာ်အသးန့ၣ်လီၤ. ဒီးလၢလဲၤထံၣ်လိာ်အသးတဝီညါအံၤန့ၣ် မ့ၢ်ကွၢ်န့ၣ် ဆဲးစးယံဂ့ၤ ဘၣ်ဆၣ်ဒီး တၢ်လၢကတဲသကိးဝဲဒၣ်အါကတၢၢ်န့ၣ် ဘၣ်ဃးဒီး လုံခြုံရေးကိစ္စ လီၤ. ဘၣ်ဃးဒီးတၢ်ဘံၣ်တၢ်ဘၢအဂ့ၢ်အတီလီၤ. အဃိသတးန့ၣ် တၢ်ခဲလၢာ်န့ၣ် ပှၤဂဲၤထံရူၢ်ကီၢ်သဲးန့ၣ် နကွၢ်ထံဂ့ၤန့ၣ် ခဲလၢာ်န့ၣ် အက့ၤကတၢၢ်ဒၣ်လၢ စစ်ရေး, စစ်ရေး ဒီးက့ၤဆူ နိုင်ငံရေး, နိုင်ငံရေး က့ၤဆူ စစ်ရေး, နာ်က့လၢ စစ်ရေး မ့ၢ်ဂ့ၤ နိုင်ငံရေး မ့ၢ်ဂ့ၤန့ၣ် စံးဘီယံမုၢ်ကျိၤဝဲၤကွာ်န့ၣ် အိၣ်ဒၣ်လၢတၢ်လီၢ်ခံလီၤ. တၢ်ခဲလၢာ်န့ၣ် ပှၤတဲသကိးန့ၣ် အါကတၢၢ်မ့ၢ်ဒၣ်တၢ်ဘံၣ်တၢ်ဘၢအတၢ်ဂ့ၢ်တၢ်ကျိၤလီၤ. အဃိသတးန့ၣ်ဒီး လၢတၢ်ဘံၣ်တၢ်ဘၢနီၣ်ဂံၢ်ခံမ့ၢ်နီၤ, တၢ်ဘံၣ်တၢ်ဘၢနီၣ်ဂံၢ်ခံန့ၣ် အဝဲမ့ၢ်တၢ်လၢအရ့ဒိၣ်လီၤ. ဘၣ်ဆၣ်ဒီး ဖဲလၢအဝဲသ့ၣ်တဖၣ်လဲၤထံၣ်လိာ်အသးန့ၣ် တဲသကိးတၢ်ဒ်န့ၣ်ဒၣ်ကယၢၢ်န့ၣ် လၢ Russia ကီၢ် ဒီးအဝဲ Ukraine ကီၢ်န့ၣ် အဝဲကဒဲကဒဲန့ၣ် ခးလိာ်အသးလီၤ. အခီပညီတၢ်ဘံၣ်တၢ်ဘၢတအိၣ်ဘၣ်န့ၣ် မ့ၢ်တဲလိၤလိၤန့ၣ် အဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ်န့ၣ် ပထံၣ်ဘၣ်လၢပှၤတနီၤနီၤ မ့ၢ်ထံၣ်လိာ်အသးဒီး ပှၤကရၢတဖုတဖုနီၤ, တၢ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ယံာ်ထိၣ်ယံာ် မ့ၢ်တဲဒၣ်န့ၣ် တၢ်ဘံၣ်တၢ်ဘၢခံလၢာ်ဝဲ မဟာဗျူဟာ နည်းဗျူဟာ ဝဲအိၣ်ဝဲတခါခါ နာ်က့ပဝဲပှၤကညီဟီဒုး ပတၢ်ဂံၢ်စၢ်ဘါစၢ်အိၣ်တခါ ပခိၣ်ပနၢ်တနီၤ ဒီးပလၢပကစၢ်ကဒဲကဒဲတနီၤ ပမ့ၢ်ထံၣ်လိာ်ပသးဒီးအိၣ်ဒၣ်ပတဲ humanitarian aid ပတဲဒၣ်လၢတၢ်တိစၢၤမၤစၢၤလီၤ. နီၢ်နီၢ်ဟီန့ၣ် တၢ်လၢတၢ်တိစၢၤမၤစၢၤန့ၣ် တမ့ၢ်တၢ်လၢအရ့ဒိၣ်ဘၣ်. ပှၤမၤစၢၤပှၤအစ့မ့ၢ်ဂ့ၤ, ပှၤမၤစၢၤပှၤတၢ်အီၣ်တၢ်အီမ့ၢ်ဂ့ၤ, ပှၤမၤစၢၤပှၤကျိၣ်စ့မ့ၢ်ဂ့ၤန့ၣ် တမ့ၢ်တၢ်လၢအရ့ဒိၣ်ဘၣ်. တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်ဆ့အရ့ဒိၣ်ကတၢၢ်န့ၣ် ကဘၣ်မ့ၢ်လၢ လုံခြုံရေး တၢ်ဘံၣ်တၢ်ဘၢမ့ၢ်အိၣ်သၢပျၢၤလံန့ၣ် တၢ်ကျါန့ၣ် ပမၤက့ၤအီၤသ့လီၤမ့ၢ်နီၤ. အဃိသတးဒီး မ့ၢ်တၢ်တခါလၢပကဘၣ်တဲသကိးအီၤအါအါဂီၢ်ဂီၢ်န့ၣ်လီၤ. အဃိသတးန့ၣ်န့ၣ် လၢပပှၤကလုာ်အကျါနာ်က့န့ၣ် တၢ်ဘံၣ်တၢ်ဘၢန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. ပတၢ်ဘံၣ်တၢ်ဘၢမ့ၢ်အိၣ်န့ၣ် ပညီညီဖိလီၤမ့ၢ်နီၤ, တမ့ၢ်တၢ်ဂ့ၢ်ကီဘၣ်. အဃိသတးန့ၣ်ဒီး တၢ်ဘံၣ်တၢ်ဘၢကအိၣ်အဂီၢ်ဃီဒုဒီး လိၣ်တၢ်မနုၤလဲၣ်န့ၣ် ကဘၣ်လိၣ်ဝဲတၢ်ပာ်ပနီၣ်တခါခါန့ၣ်, လၢတၢ်ပာ်ပနီၣ်ကအိၣ်အဂီၢ်ဒု ပကဘၣ်ဂုာ်ကျဲးစၢးန့ၣ် အဝဲဟီဒုကလိၣ်တဆီတဆီမ့ၢ်နီၤ. နာ်က့ဟီဒုတနီၤနီၤဟီဒီး မ့ၢ်ဟူထီၣ်ဒီး ဃ့ဒၣ်လၢတၢ်တိစၢၤမၤစၢၤ ဃ့လၢတၢ်မနုၤမနုၤကန့ၣ်မ့ၢ်နီၤ, ကထံၣ်လိာ်သးဒီး ပှၤတဖုတဖုအဂီၢ်ဒီး ကဘၣ်မ့ၢ်လၢတၢ်အုၣ်ကီၤလၢ တၢ်ဘံၣ်တၢ်ဘၢလီၤ. အဃိသတးန့ၣ်ဒီး အဝဲန့ၣ်ခါဆူမဲာ်ညါပကဘၣ်ဆိကမိၣ်န့ၣ်လီၤ. အဝဲန့ၣ်လၢပှၤတီခိၣ်ရိၣ်မဲ ပှၤပၢထံပၢကီၢ်သ့ၣ်တဖၣ် ကဘၣ်ဆိကမိၣ်တၢ်ဂ့ၢ်ဝဲန့ၣ်လီၤ. အဃိသတးန့ၣ် တနံၤညါအံၤတဟါညါအံၤဟီဒီး ယကတဲဘၣ်ပှဲၤန့ၣ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.